ကပျးသုတခါနီၤ ဒ်ကိးဒ် အိ ပှၤက့ၤဟးလၢကညီကီၢ်လၢကီၢ်သူလ့ၤန့ၣ် ဟဲကၠီၤမနုၤလဲၣ်န့ၣ် ဟဲကၠီၤဝဲဒၣ်အံၤ ကျီဒၣ်အံၤ ပအိၣ်လၢကီၢ်ပူၤန့ၣ် အိၣ်လၢကစၢၢ်ခိၣ်န့ၣ် ပအီၣ်မ့ၤလၢကျီၢ်ပူၤ, ပမ့ၢ်လဲၤလၢခုၣ်ဒဲးသ့ၣ် ပအီၣ်မ့ၤလၢကျီၢ်ပူၤ. အဝဲတၢ်ခါအံၤ ထံခွး, ထံခွးမး, ထံခွး, အီထံလၢအပူၤ, အံၤနကွၢ်အံၤ ကျီၢ်, အီၣ်မ့ၤလၢကျီၢ်တပူၤလီၤ. အံၤနီၢ်တၢၤ, နီၢ်ပလံၤ ကဃီ ကဃီနီၢ်ပလံၤ ကဃီနီၢ်တၢၤအံၤ တၢ်ဟဲဃီဘၣ်န့ၣ်, အဝဲအံၤ တၢ်ဟဲဒ် chemical တပာ်ဘၣ် အံၤကသံၣ်တဆၢအံၤန့ၣ် သူအီၤသ့ကစီဒီလီၤ. နၢ်ပီၣ်ကၠီအံၤ, တၢ်ညါဝဲမ့ၢ်ထီၣ်လၢနအီလီၤန့ၣ်လီၤမးလၢကၠီ, အံၤနီၢ်တၢၤ န့ၣ်ဃီဘၣ်က့ၤ ဃီဘၣ်က့ၤခွး, နပျးစၢ်လၢကိးဒံး, တၢ်ယၤကိးပူၤန့ၣ် တထိးဘၣ်ဒံး, ဃီဘျ့က့ၤအီၤမး, ဃီလၢဒ်ဘၣ်ထိးဘျ့က့ၤလၢတၢ်တခါအံၤ. တၢ်အံၤပအိၣ်လၢကစၢၢ်ခိၣ်န့ၣ် ပသူတၢ်စ့အံၤ တပာ်ဒီး chemical နီတခါဘၣ်အံၤ, ထဲလၢ တၢ်နခါလၢလဲၣ်